ဂီၤနံၤဟါလၢအဂ့ၤကိးဂၤလီၤနီၤ. ယကတဲကဒီးယဲဒၣ်ပှၤတဃၣ်လၢပှၤဒိၣ်ယိာ်ပူၤယဲၢ်တီတတီၤနီၤ. တဲဝဲဒၣ်န့ၣ် အဝဲတံၤစ့လးအဖိဒိၣ်ခွါန့ၣ်နီၤ, အအိၣ်ခိးဝဲဒၣ် ဒံၣ်ကၠါန့ၣ်တကဲလၢၤဘၣ်နီၤ. ဘျီအဝဲ အတဲညီဝဲဒၣ်ဒံၣ်ကၠါန့ၣ်နီၤ, တဲဝဲဒၣ်အံၤန့ၣ် ပကက့ၤထီၣ်အိၣ်ခိးနၤလၢဒဲနီၤ, ပဟ့ၣ်နတၢ်ဆၢကတီၢ်န့ၣ်သၢသီလီၤတဲဒၣ်. သၢသီန့ၣ် နမ့ၢ်က့ၤထီၣ်ပီၣ်ကၠိဝဲဒီးက့ၤထီၣ်တဲဒၣ်, နမ့ၢ်က့ၤထီၣ်ပီၣ်ကၠိဝဲဒၣ်ဘၣ်ဒီး ပက့ၤလၢဟံၣ်လီၤတဲဒၣ်နီၤ. မ့ၢ်ဒံၣ်ကၠါတခီန့ၣ် အဝဲထုးဖးသးလၢအဝဲတၢ်အဲၣ်တီမုၣ်တသးတိၢ်ဘၣ်နီၤ. အိၣ်ဝဲအီၣ်ဝဲဖဲပှၤဟံၣ်န့ၣ်ဒီးမၤစၢၤဝဲတၢ်န့ၣ်နီၤ. အဝဲသူၣ်အိၣ်သးအိၣ်ထီၣ်လိာ်သးဘျီ, တဘျီတခီၣ်ဒီးအသုတဲတကိးဘၣ်တၢ်ကဲကဲဘျီဝဲ အသးအိၣ်လိာ်သး အဝဲဒၣ်ဖးဒိၣ်ညါနီၤ. ဒံၣ်ကၠါန့ၣ် အသးအိၣ်ဒၣ်သဝီသးပှၢ်ဖိမုၣ်န့ၣ်ဖးဒိၣ်ညါ, နာ်က့သ့ၣ်အတကးအဲၣ်ဘၣ်ဝဲဒၣ်ဒံးဘၣ်ဒၣ်နီၤ. ဖဲန့ၣ်ဘျီဒီး အကထုးလီၤသး အကထုးဖးသးညီညီဒီး အထုးဖးဝဲဒၣ်တကဲဒံးဘၣ်နီၤ. ဘျီဝဲအိၣ်အိၣ်ဒၣ်န့ၣ်နီၤ, အိၣ်ဒၣ်ဒုးဖးယံာ်လံဒုးဒၣ်န့ၣ်, ဘျီ ဘၣ်တနံၤတခီန့ၣ်နီၤ, သးပှၢ်ဖိမုၣ်န့ၣ် လဲၤဃုဘ့အီၣ်ဝဲဒၣ်တၢ်ဒိးနီၤ, လၢထံကျိနံၤန့ၣ် တဲဒၣ် အသဝီဃၢၤန့ၣ် အိၣ်ဒၣ်လၢထံကျိတဘိက့နီၤ. ဘျီထံကျိတဘိန့ၣ် အဃၢၤထံးဒုးတၢ်ဒိးတၢ်လၣ်ဒုးဟဲထီၣ်တဘျုးမံၤညါထဲနီၤ. ဘျီအဝဲသးပှၢ်ဖိမုၣ်န့ၣ် အလဲၤဃုဘ့အီၣ်ဝဲဒၣ်တၢ်ဒိးန့ၣ်နီၤ. အဘ့အီၣ်ဝဲနီၢ်တိၢ်ပျိဒိးန့ၣ်နီၤ, တဘိဂ့ၤတဘိဂ့ၤတဲဒၣ် အဘ့ဘ့ဒၣ်ဘျီဒီး အလဲၤထံၣ်ဒီးလၢကံကူၣ်ဒိးလိၣ်န့ၣ်နီၤ, ကံကူၣ်ထံန့ၣ်နီၤ, ဟဲထီၣ်ဂ့ၤမးဒီးအဝဲလီၤကီဒီးဝဲဒၣ်န့ၣ်နီၤ. ဘျီဝဲပာ်လီၤညါဝဲဒၣ်နီၢ်တိၢ်ပျိန့ၣ်ဒီး ဘျီအလဲၤဘ့ဝဲဒၣ်ကံကူၣ်ဒိးန့ၣ်နီၤ. ဘ့ဘ့ဒၣ်ကံကူၣ်ဒိးဒီး ဝံၤလံဘျီဒီး တၢ်ကိၢ်အသးက့နီၤ. တၢ်ကိၢ်အသးဘျီဒီး အဝဲဆ့ၣ်နီၤဝဲဖဲထံနံၤခိၣ်န့ၣ်နီၤ, ထံနံၤထံးန့ၣ်ဘျီဒီး အသ့တုၤသ့ခီၣ်ဘျီဒီး အအိးထီၣ်ထံဘျီနီၤ. အကွၢ်ဝဲခိၣ်ဃၢၤဝးဝးန့ၣ်ဒီး ဆိကမိၣ်ဒၣ် ပှၤကညီအိၣ်နီတဂၤက့ဘၣ်နီၤ. ပှၤကညီတအိၣ်နီတဂၤဘၣ်ဘျီဒီး အဝဲ အတၢ်ကိၢ်အသးအဃိန့ၣ် အဝဲသ့ဝဲဒၣ်အမဲာ်သၣ်နီၤ, အဝဲပျၢ်မဲာ်သၣ်ဘျီ အဝဲ ဖူလဲၤထီၣ်ကီၢ်ဘိန့ၣ်နီၤ. အဖူလဲၤထီၣ်ကီၢ်ဘိန့ၣ် အဝဲဘျ့ၣ်လီၤလၢဆ့ကၤနူၢ်ချံန့ၣ်ခံဖျၢၣ်ဒၣ်နီၤ. ဘျ့ၣ်လီၤဆ့ကၤနူၢ်ချံခံဖျၢၣ်လီၤ ပှၤကညီဖဲန့ၣ်ခါန့ၣ် တဲဒၣ်အဆ့ကၤခါတအိၣ်ဒံးဘၣ်တဲနီၤ. အဆ့ကၤခါတအိၣ်ဒံးဘၣ်အဃိန့ၣ် အသးနါပှၢ်န့ၣ် တၢ်ဖျါထီၣ်ဝဲဒၣ်န့ၣ်နီၤ. မ့မ့ၢ်လၢဒံၣ်ကၠါတခီန့ၣ် အဝဲမၤအီၣ်ညၣ်ဘူးဘူးအံၤလီၤနီၤ, မၤအီၣ်ညၣ်လၢအဝဲဒၣ်ဟု တၢ်ပိာ်မုၣ်ဧါန့ၣ် အဘ့အီၣ်တၢ်ဒိးဖးလၢ်တခီန့ၣ်နီၤ, အိၣ်လၢကွံတဖျၢၣ်ဖဲန့ၣ်နီၤ, ဒံၣ်ကၠါဟဲမၤအီၣ်ညၣ်န့ၣ်, တၢ်တမ့ၢ်လၢသုဟဲတဘျီဃီ ဟဲပီၣ်လိာ်သးခံကဲန့ၣ်ဘၣ်ဘျီ, အတသ့ၣ်ညါက့ဘၣ်ထဲနီၤ. ပှၤပိာ်မုၣ်ဧါန့ၣ် အတကျၢၤလၢဒံၣ်ကၠါအိၣ်ဘူးဘၣ်နီၤ, အမ့ၢ်သ့ၣ်ညါလၢဒံၣ်ကၠါအိၣ်ဘူးဒီး အဝဲမၤဝဲဒၣ်ကဲန့ၣ်တဘူးကဲဘၣ်ထဲနီၤ. ဒံၣ်ကၠါဒီးအနၢ်ဟူဒၣ်တၢ်သီၣ်န့ၣ်နီၤ, ထံသီၣ်န့ၣ်တၢ်, အဆိကမိၣ်ဒၣ်လၢ မ့ၢ်ဆၣ်ဖိကီၢ်ဖိတမံၤမံၤဧါနီၤ, အဝဲဟဲကစီၤဝဲဒၣ်နီၤ, လၢကျိတခိၣ်ကဲဒၣ်န့ၣ် ကစီၤကစီၤထံၣ်အဝဲထံၣ်န့ၣ် အဝဲကိာ်ပူၤအီၣ်ဝဲဒၣ်န့ၣ်နီၤ, အဝဲသးလီၤကတုၤလၢကၠီနီၤ. အထံၣ်ဒၣ်ဝဲပိာ်မုၣ်လၢအသးအိၣ်ဝဲအအဲၣ်ဘၣ်ဝဲဂၤန့ၣ်နီၤ, ဘျီထံၣ်ပျၢ်ဝဲဒၣ်အသးနါပှၢ်ဖျါကဲန့ၣ်နီၤ, အသးလီၤကတုၤလၢကၠီဒၣ်န့ၣ်. အဝဲဖဲယကနၣ်ဖဲန့ၣ်ခါဒီး ယဆိကမိၣ်သးလၢအကထံၣ်တၢ်ဝံတၢ်နါ အကထံၣ်ဆၣ်ဖိကီၢ်ဖိလၢအဒူတဒုဒုအယဲန့ၣ်နီၤ. အဝဲ ယသးန့ၣ် အဝဲဆိကမိၣ်တၢ်တမံၤကဲနီၤ, အဝဲလၢအထံၣ်တၢ်ထံၣ်ဝဲဒၣ်တမံၤကဲ အဝဲသး အသးလီၤကတုၤတမံၤကဲနီၤ. ဖဲဘျီ လၢတၢ်တပာ်သူၣ်ပာ်သးဘၣ်န့ၣ်နီၤ, တၢ်ပိာ်မုၣ်ဧါန့ၣ် အဝဲ ပျၢ်မဲာ်ပျၢ်နါမဒုဝံၤလံဘျီန့ၣ်နီၤ, အဝဲတၢ်ဒိးဒုး အဝဲက့ၤကၠီဝဲကဲန့ၣ်ဟီဒုး တၢ်ယၤဘၣ်မၢ်နီၤ, နမ့ၢ်က့ၤကၠီန့ၣ် ကဲန့ၣ်ဟီ အဝဲဟဲကဲထီၣ်သးလီၤပျံၤလီၤပြါလီၤတဲာ်သ့ယါနီၤ. အဝဲဆၢထၢၣ်ဘျီဒီး အဝဲတွံၢ်လီၤဝဲသ့ၣ်ဃံၣ်န့ၣ်နီၤ, သ့ၣ်ဃံၣ်န့ၣ် တၢ်ဟဲလီၤစဲးဒၣ် ဘျီတွံၢ်လီၤဝဲန့ၣ် တကွၢ်ထံကွၢ်ဆးဝဲဒၣ်က့ဘၣ်ဒီး လၢသ့ၣ်ဃံၣ်လိၤန့ၣ် အိၣ်ဒၣ်လၢဂုၢ်သ့ၣ်လါတဘိနီၤ. ဂုၢ်သ့ၣ်လါဒီး ပှၤတွံၢ်လီၤဒီး အဝဲအ့ၣ်ပှၤညီက့လီၤဒီးနီၤ. အအ့ၣ်ဘျီဒီး သးပှၢ်ဖိမုၣ်န့ၣ် အဝဲကိးပသူလီၤ အဝဲဆ့ၣ်နီၤဟီၣ်ဖဲန့ၣ်လီၤနီၤ. မ့ၢ်အဝဲဒၣ် ဒံၣ်ကၠါဒီး အဝဲဖုးက့န့ၣ်နီၤ, အဝဲတဖိလဲၤစံၣ်ဃီညါနီၤ, ဟဲကဲထီၣ်သးကဲလီၤဘၣ်လၢမၤစၢၤလီၤနီၤ. အတဖိလဲၤစံၣ်ဃီဘျီဒီး အဖီၣ်ထီၣ်ပိာ်မုၣ်တုၤဘျီ တဝံးအီၣ်ဝဲဒၣ် တဝံးထီၣ်က့ၤဝဲဒၣ်ဂုၢ်စုၣ်န့ၣ်နီၤ. တဝံးဝဲဒၣ်ဖဲန့ၣ်ခံဝီသၢဝီဘျီဒီး အဒွးဝဲဒၣ်လၢအတၢ်စုၣ်ထီၣ်လၢာ်လံဘျီဒီး အဟံးန့ၢ်ဝဲဒၣ်ဖးကမၣ်လၢအဖၢၣ်အခိၣ်န့ၣ်နီၤ. ဘျီအဝဲကၢတံၢ်ကၢဃ့ဒၣ်ဖဲပိာ်မုၣ်စုၤန့ၣ်နီၤ. ဘျီဒီးအတဲအပိာ်မုၣ်န့ၣ် တဲဒၣ်က့ၤဟီနီၤ, က့ၤခီတဲဒၣ်က့ၤလၢဟံၣ်ခီ, က့ၤပဲလီၤက့ၤတၢ်ပူၤလီၤနီၤ, အတဲအပိာ်မုၣ်န့ၣ်. ဘျီပိာ်မုၣ်န့ၣ် အဝဲ ဖဲန့ၣ်ခါန့ၣ် အဝဲသးတနီၤ သးအုးတၢ်လၢအဝဲဂုၢ်အ့ၣ်အစုၤခါန့ၣ် အပျံၤတၢ်က့ၤ, ဘျီ ဘျီအဝဲဖုးဘၣ်သးက့နီၤ, အဝဲတဆိကမိၣ်ဝဲဒၣ်နီတစဲးဘၣ်နီၤ, လၢပှၤကညီကအိၣ်ဘူးလီၤဝဲက့န့ၣ်နီၤ. အမ့ၢ်သ့ၣ်ညါလီၤပှၤကညီအိၣ်ဘူးလီၤက့န့ၣ်ဒီး အဝဲဘျ့လီၤဆဲးအနိၣ်ချံတဘူးက့ဘၣ်န့ၣ်နီၤ. ဘျီအဝဲသးဝဲဒၣ်လၢပှၤကထံၣ်ချုးဘျီအဝဲကးညီဒၣ်, တဲဒၣ်နအိၣ်မူကီၢ်ဖဲလဲၣ်ဒၣ်နီၤ, နဟဲချ့လဲၣ်နီၤ, အကးဒ်ကးန့ၣ် ဒ်ကးတဲဒၣ် ယအိၣ်လၢတၢ်ဖးလၢ်ဃီန့ၣ်ဒၣ်နီၤ, ဒီးနဟဲချ့လီၤတဲဒၣ်, မူကီၢ်နထံၣ်တၢ်မံၤမံၤဧါ, သးတထံၣ်တၢ်နီတမံၤဘၣ် အဝဲတဲအီၤပိာ်မုၣ်န့ၣ်တဲဒၣ်. ဘျီဒီးအဝဲ ပှၤပိာ်မုၣ်ဧါန့ၣ် ကးမ့ၢ်ဧါ, အတၢ်မ့ၢ်တဲဒၣ်နီၤ, အမ့ၢ်ဘျီဒီးအဝဲ အဒ်သိးပိာ်မုၣ်ကနၣ်အီၤန့ၣ် အဝဲတဲထီၣ်တၢ်န့ၣ် အလီၤဂာ် အကဆိၣ်လီၤအသးန့ၣ်မး, တဲဒၣ် သးတဲနၤနီၢ်နီၢ်လီၤတဲဒၣ်, သးမ့ၢ်လံၣ်နၤန့ၣ် အဝဲဒၣ် အဝဲသ့ၣ်ကစၢ်ဝၣ်ကစၢ် ပှၢ်ကစၢ်န့ၣ် အတဲထီၣ်ဝဲဒၣ်တကုာ်လီၤမး, ဘျီပိာ်မုၣ်န့ၣ် တဖိဟံး အလဲၤကြီဒၣ်ကီၢ်ပူၤန့ၣ်ထဲနီၤ, အစုန့ၣ် အလဲၤကြီပိာ်ခွါန့ၣ်ကီၢ်ပူၤန့ၣ်, အလဲၤကြီဒၣ်ဒ်ကးန့ၣ်ကီၢ်ပူၤ, ဘျီဒ်ကးန့ၣ် အဝဲဖီၣ်ထီၣ်ပိာ်မုၣ်စုဘျီဒီး တဲဒၣ် ယတဲလံနၤဘၣ် တဲဒၣ် ယတဲနၤတီတီလီၤနီၤ, တဲဒၣ်သးသးအိၣ်နၤပှၢ်တၢၢ်လီၤ, တဲဒၣ်သးအဲၣ်ဘၣ်နၤပှၢ်တၢၢ်လီၤ, အတဲပိာ်မုၣ်န့ၣ်, အတဲဝံၤဘျီ နမူဝဲဒၣ်ပိာ်မုၣ်အန့ၣ်စုန့ၣ်နီၤ, အနမူပိာ်မုၣ်အန့ၣ်စုလီၤ ပိာ်မုၣ်အနီၢ်သးလီၤ အမဲာ်ဆှးညါနီၤ, အမဲာ်ဆှးန့ၣ် အမဲာ်သၣ်ထီၣ်ဝီလၢကၠီဒၣ်န့ၣ်, ဘျီဝဲဒဲညီမး အဝဲဒ်ကးမဲာ်သၣ်ပၢပၢတထံၣ်နီၤ, ဒ်ကးဒီးပှၤဒဲမဲာ်လီၤ အဝဲဆဲးလီၤဃံဒီးသးဖဲဘျီဒီး, တဲဒၣ်ဟု တဲဒၣ်နမၤသးဆါထဲန့ၣ်ညါအီၤနီၤ, တဲပိာ်မုၣ်န့ၣ်, ဘျီအဝဲဆဲးလီၤမှဲမဲာ်သၣ်ဖဲဘျီဒီး တၢ်ပိာ်မုၣ်န့ၣ် အဝဲဆိကမိၣ်ထံလီၤသး, ဒီး တၢ်အံၤတၢ်ပှၤမၤစၢၤယၤနီၤ, ပှၤမၤစၢၤယၤဒီး မ့ၢ်ဘၣ်ကဲန့ၣ်ဒီး အဝဲဒၣ်ဂ့ၢ်အ့ၣ်ဝဲဒီးဆါဒိၣ်ဝဲသၢနီၤ, မ့ၢ်ကတုၤညါလၢတၢ်သံတၢ်ပှၢ်ဒီးတသ့ၣ်ညါဘၣ်နီၤ, ဖဲဘျီဒီး တၢ်တဲဒၣ်နမၤဝဲဆိဒီး နနမူအစုဒီးတဲဒၣ်နီၤ, ဘျီ အဝဲလၢသးန့ၣ် အနမူစုလီၤနီၤ, မ့ၢ်နမူအီၤလၢပှၤပာ်ဒီး ကမၤလၢကလဲၣ်န့ၣ် မဲာ်ဆှးဒိၣ်ဒီးကစၢ်ဒီးနီၤ, ဘျီဖဲန့ၣ်ဘျီဒီး အဝဲဆိကမိၣ်လီၤသးတဘၣ်ကဘၣ်နီၤ, ပှၤမၤစၢၤပှၤဒီးလဲၤဒဲဒီးအမဲာ်ဘျီဒီး တဲဒၣ် ဂဲၤဆၢထၢၣ်ဃီက့ၤလၢဟံၣ်ဃီအံၤဒၣ်နီၤ, ဘျီဝဲတွံၢ်ထီၣ်ပိာ်ခွါန့ၣ် ပိာ်ခွါဂၤန့ၣ် ဂဲၤဆၢထၢၣ်ဝဲဒၣ်န့ၣ်နီၤ, ဂဲၤဆၢထၢၣ်ဘျီဒ်ကးဒီး တၢ်ပိာ်မုၣ်စုဆါနီၤ, ဘျီ အဝဲပိာ်မုၣ်န့ၣ် အတကၠီၣ်တၢ်နီတမံၤဘျီဒ်ကးန့ၣ် အဘၣ်ကၠီၣ်ဝဲဒၣ်လၢတၢ်ဒိးတၢ်လၣ်လၢကျိန့ၣ် လၢကးမနုၤလဲၣ်ဘျီ အစုန့ၣ်ပှဲၤလၢကၠီနီၤ, လၢအသးပူၤအီၤဒီး ယစုခီဝဲထံၣ်တဲဒၣ် သးကမၤကၢၣ်ပိာ်မုၣ်အထံၣ်ဒၣ်န့ၣ်, ဘျီ အက့ၤဒီးတၢ်လၢကျဲန့ၣ်နီၤ, နၤမဲာ်ဆှးယၤမဲာ်ဆှးန့ၣ်တဲဒၣ်, ကတၢၢ်ကျဲတဘိန့ၣ် အတဲတကိးဘၣ်တၢ်နီတထံၣ်ထံၣ်ဘၣ်နီၤ, ဘျီ လၢ အသုသးတနီၤခံဂၤလၢာ်လီၤထံၣ်ဧါ, ဘျီမ့မ့ၢ်ဒ်ကးအီၤဒီးအဆိကမိၣ်ဒၣ် တဲဒၣ် ကျဲဘိဒီးအဖုၣ်ဖုၣ်တၢ်ဒုးနီၤ, သးဆၢမုၢ်လၢ်လၢအထီန့ၢ်မးအံၤဒံးမး ဒ်သိးအဝဲက့ၤဘၣ်ဒၣ်ဒီးတၢ်အဲၣ်တီခံဂၤန့ၣ် က့ၤဘၣ်ဝဲယဲၢ်ယဲၢ်ကဲန့ၣ်မး, မ့ၢ်တၢ်ပိာ်မုၣ်န့ၣ် အသးတနီၤညါနီၤ, ပှၤပိာ်ခွါသ့ၣ်ကလဲၣ်တဲဒၣ်, အတဲဖျါထီၣ်တၢ်အဲၣ်တၢ်ကွံလံ အနမူပျဲလီၤဝဲစုဘျီ အမဲာ်ဆှးဝဲဒၣ်န့ၣ်နီၤ, ဘျီက့ၤအိၣ်အိၣ်ဒၣ်န့ၣ်နီၤ မၤမၤဝဲဒၣ်န့ၣ် တဲဒၣ်လီၤဖးလၢ ပှၤပိာ်မုၣ်အတကဲလၢၤနီၤ, အသးအိၣ်လီၤသးလံခံဂၤန့ၣ်နီၤ, မ့မ့ၢ်လၢ သဝီသးပှၢ်ဒီး တၢ်ဘၣ်သူၣ်မုာ်သးတမုာ်လၢၤက့ဘၣ်နီၤ, ပှၤပိာ်ခွါတဂၤဒီး ဟဲအိၣ်မးလၢဟံၣ်ပူၤဒီး တလါတလါဘျဲၣ်လံဒီး ဂီၤမီၣ်တကိးတၢ်က့ၤဖးယံာ်လံ အတက့ၤလၢၤနီတဘျီ, တၢ်အဝဲအဟံၣ်ပူၤအီၤဒီးအိၣ်လၢအဖိမုၣ်ကနီၤက့, ဘျီပှၤပိာ်ခွါတဂၤဒီးဖိသၣ်ခွါ, ဘျီဟဲအိၣ်လၢအဟံၣ်ပူၤ, ဒီးကွၢ်ဒီးမဲာ်သူမဲာ်သၣ်ဒီးတၢ် အီၣ်ဘၣ်မ့ၢ်ကိၢ်လၢအမဲာ်ညါဒီးသ့ၣ်ညါလီၤနီၤ, အသးအိၣ်ဝဲဒၣ်ဖိမုၣ်န့ၣ်နီၤ, ဒီးဘၣ်ယိၣ်ထဲန့ၣ်လၢအဖိမုၣ်ကသးအိၣ်ဆၢအီၤလီၤနီၤ, ပိာ်ခွါတဂၤဒီးတသ့ၣ်ညါအခီၣ်ထံးခီၣ်ဘိဘၣ်နီၤ, ကဲမတၤဂၤမတၤဂၤလဲၣ်န့ၣ်, ဘျီအဃိန့ၣ် တနၤန့ၣ်နီၤ, လၢမုၢ်နၤခီ တချုးမံဘၣ်န့ၣ်နီၤ, အဝဲတဲညီဝဲဒၣ်ဒ်ကန့ၣ်နီၤ, တဲဒၣ်ဖိဒိၣ်ခွါဧၢ တဲဒၣ် ဖါတံၢ်ကတဲနတၢ်တမံၤတဲဒၣ်, တဲဒၣ် သးကွၢ်ဒီးနဟဲအိၣ်ဒၣ်ဒီး ဖးယံာ်လၢစုမးတဲဒၣ်နီၤ, နပၢ်တီၢ်နဂီၤမီၣ်တကိးဖးယံာ်လံတဲဝဲ နတက့ၤကွၢ် နတက့ၤပိာ်ကၠိဝဲဒံးအီၤ အတဲဝဲဒၣ်န့ၣ်နီၤ. ဘျီဒ်ကန့ၣ် အဝဲဆိကမိၣ်လီၤသးလီၤ အီ တၢ်အံၤဒီး ပှၤဟံၣ်ကစၢ်ဒီးတၢ်ဘၣ်တမုာ်လၢၤက့ဘၣ်မးနီၤ. ဘျီတဲဒၣ် မ့ၢ်တဲဒၣ်တံၤတဲဖးဘၣ်ယၤနီၤ တဲဒၣ်သးဟဲအိၣ်ဒၣ်တဖးယံာ်လံနီၤ, သးပၢ်တီၢ်သးဖါတံၢ်လၢအဖိဒိၣ်န့ၣ်ဖးယံာ်လံတဲဒၣ်, လၢအဂီၢ်န့ၣ် သးကက့ၤထီၣ်လီၤနီၤ အဝဲတဲဒၣ်န့ၣ်, အအၢၣ်လီၤအဒုၣ်လီၤဝဲဒၣ်တဝီသးပှၢ်န့ၣ် မုာ်မုာ်လီၤနီၤ ညီညီလီၤ. န့ၣ်က့ၤသ့ၣ်န့ၣ် လၢသးပူၤဒီးအလီၤဖးလၢ ဝီသးပှၢ်ဖိမုၣ်တသးတိၢ်ဒံးဘၣ်နီၤ. မုၢ်ဝါလီၤဒုဒီးအဝဲ အဲၣ်ဒိးတဲဒၣ်လၢတၢ်အဲၣ်တီမုၣ်န့ၣ် အဝဲသဝီသးပှၢ်လၢအမါန့ၣ် တဟ့ၣ်ဝဲခွဲးဘၣ်ဘျီန့ၣ် အတတဲဘၣ်ဘၣ်နီၤ. ဘျီအဝဲတဲဒၣ်န့ၣ်နီၤ သးက့ၤထီၣ်န့ၣ် အဝဲသဝီသးပှၢ်တဲက့မး တၢ်တဲဝဲလၢအမုာ်မး တၢ်တဲအီၤလၢ နက့ၤကွၢ်ထွဲဝဲ နဂီၢ်မီၢ်တကိးမ့ၢ်ဘျီ နဟဲဟးက့ၤလၢခံသ့မး တၢ်တဲက့န့ၣ်. ဘျီတဲဒၣ်မ့ၢ်တဲဒၣ် ကဟဲဟးနီၢ်ကီၢ်လီၤတဲဒၣ်နီၤ. အဝဲက့ၤညီမးလၢအသူၣ်တမုာ်သးတမုာ်ဘၣ်န့ၣ်လီၤနီၤ. တအဲၣ်ဒိးလီၤဖးဘၣ်န့ၣ် ဘၣ်လီၤဖးလီၤဝဲန့ၣ်. ဘျီဝဲပီထီၣ်ဝဲကျဲတဘိန့ၣ်ဒီး ယီၤလၢအဘီကၢ်တခိၣ်ဘျီဒုဒီး အဝဲက့ၤဝဲဒၣ်န့ၣ်နီၤ. ဝဲပိာ်မုၣ်န့ၣ်ကွၢ်ထွဲဝဲဒၣ်ခံန့ၣ်နီၤ. ဘျီက့ၤက့ၤဒီးက့ၤထံၣ်ထီၣ်ထံကျိတဘိလၢအဝဲက့ၤတွံၢ် အဟဲတွံၢ်စၢၤန့ၢ်ပှၤလ့ၣ်လီၤဘျၢန့ၣ်နီၤ. ဘျီဝဲသ့ၣ်နီၣ်ဘၣ်ဝဲနီၤ လၢပိာ်မုၣ်ဂၤန့ၣ် အတၢ်ကွၢ်ဃီၤအမဲာ်သၣ်ဘျီ အတၢ်မဲာ်ဆှးအံၤန့ၣ်နီၤ. ဘျီဝဲက့ၤန့ၣ် သ့ၣ်နီၣ်ဘၣ်တၢ်ပိာ်မုၣ်ဂၤန့ၣ် ကတၢၢ်တၢၢ်ကျဲလီၤနီၤ. ဒီးထိၣ်ဖိလံၣ်ဖိပှ့ၤန့ၣ် တၢ်တယုၢ်တၢ်ဒုးတဲဒၣ်နီၤ. အဝဲလၢတၢ်ခိၣ်နူာ်ပူၤန့ၣ်နီၤ လၢတၢ်ဆိကမိၣ်ပူၤန့ၣ် အိၣ်ထဲန့ၣ် ဝဲပိာ်မုၣ်ဂၤန့ၣ်မဲာ်သၣ်လီၤနီၤ. ဝဲပိာ်မုၣ်ဂၤန့ၣ် အမဲာ်သၣ်န့ၣ် လီၤအဲၣ်လီၤအဲၣ် အမဲာ်ချံကျိၣ်ကျိၣ်န့ၣ်နီၤ. အဝဲနီၣ်ဝဲန့ၣ် တၢ်တယုၢ်အသးညါတဲဒၣ်န့ၣ်. အဝဲက့ၤဒ်ယ့ၢ်ဒီး အဝဲဒ့ဘူးအီၣ်လၢအဒဲလီၤနီၤ. အဝဲလီၤဂာ်ဒ့ယံာ်အီၣ်လၢအတၢ်အဲၣ်တီလီၤနီၤ. အမၤမးတပ့ၢ်လၢၤဘၣ် တၢ်တယုၢ်သးန့ၣ် ဘၣ်သးက့ၤကဒါလၢအလီၢ်ခံဒိၣ်မးနီၤ. ဘျီဖဲန့ၣ်ဘျီဒီး က့ၤက့ၤအီၤန့ၣ် တၢ်လၢပှၢ်ပူၤအီၤဒီး ပှၢ်ဒီး အအိၣ်လၢအခဲဒိၣ်အိၣ်အခဲဆံးဝဲနီၤ. အက့ၤဘၣ်လၢပှၢ်အိၣ်တ ပှၢ်တပဲန့ၣ် အအိၣ်ဒၣ်လၢအဝဲဒၣ်တခီထူၣ်အါမးတဲဒၣ်နီၤ. တၢ်လၢတခီသၣ်န့ၣ်နီၤ တခီသၣ်န့ၣ် အဝဲအါတက့ၢ်လၢအဆံၣ်မး. ဘျီဘၣ်ဟီၣ်ခိၣ်န့ၣ် အဝဲမၤသးဆံၣ်ဆၢဆံၣ်ဆၢက့ၤ. အဃိန့ၣ် ဆၣ်ဖိကီၢ်ဖိအီၣ်ဝဲဒၣ်ဝံၣ်မးနီၤ. ဘျီန့ၣ် တၢ်သူသ့ၣ်အီၣ်ဝဲဒၣ်ဝံၣ်က့ၤနီၤ. ဘျီဝဲက့ၤက့ၤဘျီဝဲနၢ်ဟူညါဒၣ်လၢတၢ်အီၣ်တၢ်သီၣ်န့ၣ်နီၤ. အီၣ်တၢ်သီၣ် ကၠွါ ကၠွါ ကၠွါဘျီဒီး အကုၢ်တၢ်သီၣ်ကွးယဲန့ၣ်နီၤ. ဘျီဖဲန့ၣ်ဘျီ ဝဲအိၣ်ခူသူၣ်ဒၣ်လၢသ့ၣ်ပဒၢချၢန့ၣ်လီၤနီၤ. ဘျီဝဲကွၢ်ကၠူၣ်ဒၣ်န့ၣ် အတၢ်ခံးက့ၤဒၣ် အဝဲဒၣ် သ့ၣ်ပှၢ်အါဘျီန့ၣ် တၢ်ခံးတၢ် ဘျီဝဲကွၢ်ကွၢ်လီၤဒီး အမဲာ်ချံန့ၣ် အဝဲ အန့ၣ်သးလၢတၢ်ခံး ဘၣ်လံဘျီ ဝဲကွၢ်ဝဲထံၣ်တၢ်န့ၣ်နီၤ. ထံၣ်ဘျီဒီး ထံၣ်ဒၣ်ဝဲတၢ်သူတဒုန့ၣ် ဆ့ၣ်နီၤအီၣ်ညါတၢ်သၣ်န့ၣ် ဝံၣ်ဝံၣ်ဘဲဘဲလီၤနီၤ. ထူၣ်ယဲၢ်လီၤ ထးယဲၢ်လီၤ တဲဒၣ်အီၣ်ဒၣ်တဒုန့ၣ် ဆ့ၣ်နီၤအီၣ်ဒၣ်န့ၣ် ဖဲဘျီဝဲဂုာ်လီၤလီၢ်ခံ ဆိကမိၣ်ဒၣ် တကနၣ်ဃုာ်ဘၣ်နီၤ, တၢ်တၤသူဒီးနီၤ အီၣ်ဒၣ်ဝဲတၢ်လၢအကစၢ်ကျီၢ်န့ၣ်, နသ့ၣ်တၤသူန့ၣ်နီၤ, အဝဲသးတဂ့ၤဘၣ်နီၤ, အဝဲအီၣ်တၢ်လီၤဒ်သိး တၢ်ဟဲမၤစိးယဲန့ၣ်မး, တၢ်သီၣ်တၢ်ဟဲမၤစိးယဲန့ၣ် အဝဲသ့ၣ်ညါဒၣ်ထံဃီလီၤနီၤ, ဆၣ်ဖိကီၢ်ဖိမံၤန့ၣ်နီၤ, အဝဲဒၣ်တၢ်မံၤလၢ် ပှၤကညီန့ၣ် အဝဲသ့ၣ်ညါလီၤနီၤ, ဖဲဘျီဒီး အတၢ်ဟဲဃီၤတဖိဘျီ အဝဲခးဝဲဒၣ်တထံၣ်နီၤ, အတအဲၣ်ဒိးခးဘၣ် နာ်က့သ့ၣ်အတၢ်ဟဲတဖိဘျီ အဝဲခးဝဲဒၣ်န့ၣ်နီၤ, အခးဝဲဒၣ်တထံၣ်န့ၣ် အတၢ်ဘၣ်တကဲဘၣ်နီၤ, မၤလၢခံထံၣ်ဒီးတထံၣ်န့ၣ် အဝဲဒၣ် အတၢ်ဟဲတဖိဒီးဘျီဒီး အဝဲခးဒီးဝဲဒၣ်န့ၣ် ဘိးဘိးအံၤဘျီဒီး အတၢ်သံလီၤနီၤ တၤသူဒ်နီၤ, ဘျီဝဲတၤသူသံဘျီဒီး အဝဲက့ၤဒီးလီၤနီၤ, က့ၤက့ၤတၢ်န့ၣ် က့ၤတဂၤက့န့ၣ်ဒုး တဒၣ်က့ၤတုၤချ့လီၤနီၤ, မုၢ်ဘိးကဟါန့ၣ်ဒုး အဝဲ အက့ၤဘူးတုၤလၢအဒဲလံမးနီၤ, မုၢ်ဘၣ်လီၤ မုၢ်ဘိးကဟါန့ၣ်နီၤ, အဝဲတၢ်ဆၢကတီၢ်လၢဖဲအခးတၤသူ တကၠိၢ်ဖိလီၤဒီး အဆ့ၣ်နီၤအီၣ်ဝဲဒၣ်မ့ၤတကၠိၢ်ဖိမးနီၤ, ဖဲအတၢ်အဲၣ်တီမုၢ်ဘိၣ်န့ၣ်န့ၣ်နီၤ, ဆ့ၣ်နီၤအီၣ်ဒၣ်ဒီးဆိကမိၣ်လၢပှၤကစၢ်ဒီး တၢ်ဆၢကတီၢ်လၢအီၤဖဲန့ၣ် ခိးနၣ်ရံၣ်တဒၣ်န့ၣ်, ဘျီဒီးအဝဲက့ၤက့ၤဒုးဘူးအီၣ်လၢဒဲလံနီၤ, က့ၤဘူးအီၣ်လၢဒဲလီၤ မ့ၢ်ဆိကမိၣ်ဒၣ်မ့ၢ်ဖါတံၢ်လၢဖိဒိၣ်ခွါခံဂၤအိၣ်ဒံးဧါနီၤ, ဝဲကိးကၠိညီမးဝဲဒၣ်န့ၣ်နီၤ, ကိးကၠိန့ၣ် ကိးဖးယံာ်တၢ်တကိးဆၢဘျီ ဝဲလဲၤတုၤလၢဒဲခီၣ်ထံးလီၤန့ၣ်နီၤ, အဝဲကွၢ်ဒၣ်ဒီးဃီတဘိန့ၣ် ပှၤလူၤထီၣ်ဝဲလၢဒဲပူၤန့ၣ်နီၤ, ဘျီဒဲခိၣ်ဒဲဃၢၤန့ၣ် နီၣ်ထီၣ်မံၤထီၣ်လၢာ်လံနီၤ, ဆၣ်ဖိကီၢ်ဖိခီၣ်လီၢ်အိၣ် အဝဲတလံပာ်လီၤနီၤ, ဘျီသ့ၣ်ညါဝဲဒၣ်လံ ပှၤဒီဖိဒိၣ်ဖါတံၢ်ခံဂၤဒီး အက့ၤက့ၤလၢအဟံၣ်အဃီလံနီၤ, တအိၣ်ခိးသးတကဲလၢၤဘၣ်မး, ဘျီဒီး အဝဲ အလူလီၤဝဲဃီဘျီလဲၤထီၣ်ကွၢ်ဒၣ်လၢဒဲပူၤန့ၣ်နီၤ, ကွၢ်ဒီး တံၤစ့လၢအဖိဒိၣ်ခွါန့ၣ် အဝဲက့ၤကၠီၣ်ကနဲလၢအကစၢ်တၢ်ကူတၢ်ကၤလၢ အကစၢ်ဃဲၤကွၢ်န့ၣ်လီၤမးနီၤ, ဘျီဘုဘ့ၣ်ဘုသးန့ၣ် အတၢ်ပာ်တီၢ်န့ၢ်တနီၤဒံး, ဘျီ အဝဲဒၣ် တၢ်လၢ တၢ်ရ့ဒိၣ်လၢအဝဲဒၣ် ဒံၣ်ကၠါအဂီၢ်န့ၣ်မး အိၣ်တီၢ်ဒံးထဲနီၤ, ပာ်တီၢ်န့ၢ်ဒၣ်လၢသံးခံကိးနီၤ. ဖဲဘျီဒီး အဝဲလဲၤလီၤစံၣ်ကွၢ်ဒၣ်လၢ ထံကျိနံၤဖဲန့ၣ်ဘျီဒီး အဝဲချံတဘ့ၣ်န့ၣ်တအိၣ်လၢၤဘၣ်နီၤ. ဖဲန့ၣ်န့ၣ်ဘျီဒီး တဒၣ် အိၣ်ဝဲဒၣ်တဂၤန့ၣ် ဆိကမိၣ်ထီၣ်ဝဲတၢ်န့ၣ်နီၤ, သးတယုၢ်ဘၣ်ဝဲဒၣ်ပှၤခံဂၤန့ၣ်က့နီၤ. ဒီးဒဲတဖျၢၣ်ဒီးတမ့ၢ်လၢဟံၣ်ဘၣ်နာ်က့သ့ၣ်ဒီး ဟဲဘၣ်တကိး တ့ဃုဘၣ်တကိး အီၣ်တကိး လဲၤတကိးအံၤန့ၣ်ဒီး အဝဲသးတယုၢ်ဘၣ်ဝဲဒိၣ်မးနီၤ. ဘျီလၢပူၤကွံာ်ဒီး ဟဲအိၣ်သၢဂၤဒီးမုာ်တဒၣ်န့ၣ်, မ့မ့ၢ်ခဲအံၤဘျီဒီး ဘၣ်အိၣ်အံၤတဂၤလီၤနီၤ. ဘၣ်အိၣ်အံၤတဂၤလီၤန့ၣ် မ့ၢ်တၢ်ကမၤသးကလဲၣ်နီၤ. ဘျီအဝဲမုၢ်ဟါလီၤဘျီဒီး အီၣ်မ့ၤအီထံ အဖီဒၣ်မ့ၤန့ၣ်နီၤ. အဖီမ့ၤ မၤအီၣ်လၢမူတိၢ်တဆၢဒီး အီၣ်လၢတၢ်ညၣ်ဃ့ဖဲတၢ်အဲၣ်တီမုၢ်ဘိထီၣ်န့ၢ်ဝဲဒၣ်န့ၣ်နီၤ. ဘျီအီၣ်မ့ၤအီထံဝံၤန့ၣ် အဝဲလဲၤမံနီၤညီလၢတိခိၣ်မဲာ်ခံန့ၣ်နီၤ. ကွၢ်ထီၣ်လၢဆၣ်ဖိန့ၣ်နီၤ. သးတယုၢ်ဘၣ်လၢတၢ်အဲၣ်တီမုၢ်န့ၣ် တဲဒၣ် မ့ၢ်ဆၣ်လၢသးထံၣ်ထီၣ်ဃာ် မ့ၢ်သးတၢ်အဲၣ်တီကထံၣ်ဝဲဒၣ်က့ဧါနီၤ. ဘျီဝဲဆိကမိၣ်ဆိကမိၣ်တၢ်လီၤဒီး အမဲာ်ဘ့ၣ်လီၤဝီဒီးမံမၢ်သးလီၤနီၤ. ဖဲကမံမၢ်သးန့ၣ် အဝဲတၢ်သီၣ်ဒီးလံနၤ, အနၢ်ဟူဝဲဒၣ်ဒ်သိးလၢ ဟဲဝဲဒၣ်သီသီခိၣ်တီတနၤ, ဟဲမံလၢအဝဲသ့ၣ် ယဲသ့ၣ်ဖးဒိၣ်ထူၣ်န့ၣ်ခီၣ်ထံးခိၣ်တီတနၤန့ၣ် နၢ်ဟူဒၣ်လၢ ပှၤအုၣ်ထါသီၣ်လဲၣ်န့ၣ်နီၤ. တၢ်ဟဲသီၣ်ဘူးထီၣ်ဘူးထီၣ်ဘျီဒီး အဝဲ အနီၣ်ဝဲလၢ ဖဲတခါန့ၣ် အပျံၤဝဲဒၣ်ကဲနီၤ. ဘျီနီၣ်ဝဲလၢတံၤစ့ၤဒီးလုၢ်ထီၣ်ဝံၤလံဒီးနီၤ. ဘျီဝဲတဲထီၣ်ညီတၢ်န့ၣ်နီၤ. တဲဝဲဒၣ်ဒီး အဝဲဒၣ်ပှၤလုၢ်အီၣ်သုဝံၤလံဒီးနီၤ. မ့ၢ်အကဲပှၤတဃၣ်ဃီဧါ, မ့ၢ်အကဲသ့ၣ်ကစၢ်ဝၣ်ကစၢ်ဒီးတသ့ၣ်ညါဘၣ်နီၤ. အဝဲတဲဖးဒိၣ်ညီဝဲထံၣ်လုၢ်ထီၣ်ဝံၤလံဒီး ဟဲအုၣ်ထါလဲၤလိာ်ယလဲၣ်နီၤ. ဘျီအဝဲတၢ်လီၤမၢ်ညီနီၤ. တၢ်လီၤမၢ်ညီဘျီဒီး အဝဲအိၣ်ထီၣ်လၢအသးနီၤ. ဆိကမိၣ်ဝဲဒၣ်န့ၣ် ပျံၤတကဲလၢၤဘၣ်နီၤ, မ့ၢ်ပျံၤဒီး တအီၣ်ဘၣ်ဆၣ်လၢၤဘၣ်နီၤ. အဃိန့ၣ်ဒီး အဝဲမံလီၤ, မံအကစၢ်ကျီၢ်ကစၢ်ကျါလီၤ. မုၢ်ဝါလီၤန့ၣ် ကွၢ်ဘုဘ့ၣ်ဝံသးဒီး အိၣ်ဒံးခံသီသၢသီအဂီၢ်ဒံးနီၤ. ဘျီဝဲဃုန့ၢ်ဝဲဒၣ်သ့ၣ်နၢမူနီၤ, ဃုဝဲဒၣ်မၤအ့သၣ်နီၤ. ဖဲဃုဝဲကဘၣ်န့ၣ် ဘျီဟးက့ၤကျီလိဃ့လိဃ့ဝဲဒၣ်န့ၣ်နီၤ. အဝဲသ့ၣ်နၢမူခိၣ်လၢာ်န့ၣ်န့ၣ် ဆါဝဲဒၣ်နံၣ်ဂ့ၤမးက့နီၤ. ဘျီဖဲန့ၣ်ဘျီဒီး အနံၣ်ဘၣ်ဘၣ်ဘျီ အက့ၤလီၤဝံၤဒၣ်လၢသဝီပူၤဒီးနီၤ, သဝီဖဲအတၢ်အဲၣ်တီမုၣ်သဝီဖျၢၣ်န့ၣ်, မ့ၢ်အကစၢ်သဝီဖျၢၣ်န့ၣ် က့ၤတုၤဒံးဘၣ်နီၤ, အဝဲချံတအိၣ်ဘၣ်ထဲနီၤ. မ့ၢ်လဲၤလၢအတၢ်အဲၣ်တီမုၣ်အသဝီဖျၢၣ်နီၤန့ၣ် အလဲၤတနံၤကျဲန့ၣ်တုၤလီၤထဲနီၤ. ဘျီလဲၤလီၤဒီး အလဲၤထီၣ်က့ၤလၢ အလဲၤထီၣ်ဝဲလၢ သဝီသးပှၢ် အဟံၣ်ပူၤထံၣ်ဃီတဘူၣ်ဘၣ်နီၤ, အဝဲလဲၤထီၣ်ညီလၢပှၤဆါလၢအမၤစၢၤဘၣ်လၢညါတဂၤန့ၣ် ဟံၣ်ပူၤန့ၣ်နီၤ. ဘျီဒီးအတဲပှၤဆါန့ၣ်နီၤ, အဝဲကဆါဝဲဒၣ် သ့ၣ်နၢမူဒိၣ်အံၤမးနီၤ, အဝဲဒၣ် နမၤအ့သၣ်ဒိၣ်န့ၣ်န့ၣ် အပှ့ၤဂ့ၤက့ၤ ကနံၣ်က့ၤတလိၣ်က့ၤဖဲန့ၣ်နီၤ. ဘျီဝဲတဖိလဲၤလၢတၢ်အဲၣ်တီဟံၣ်လီၤနီၤ. တဖိလဲၤတၢ်အဲၣ်တီဟံၣ်န့ၣ် ဘၣ်တီၤက့ၤဒၣ်လၢ အဝဲသဝီသးပှၢ်န့ၣ်နီၤ, လဲၤအိၣ်ဖှိၣ်ဝဲဒၣ်လၢတၢ်လီၢ်လၢအဂၤတခါ ဘျီဒီးသဝီသးပှၢ် အမါနၤအံၤသ့ၣ်လဲၤပိာ်အဝၤခံက့ၤနီၤ. မ့မ့ၢ်လၢ သဝီသးပှၢ်ဖိမုၣ်န့ၣ် အပုၢ်ဒူၣ်န့ၣ်ဟီဒီး လဲၤဃုအီၣ်ဃးအီၣ်တၢ်လၢပှၢ်ပူၤမးနီၤ, လဲၤဃုအီၣ်တၢ်ဒိးတၢ်လၣ် လဲၤကျီသ့ၣ်မုၣ်အဒုးတသ့ၣ်ညါဘၣ်နီၤ. ဖဲန့ၣ်ဘျီန့ၣ်ဒီး အဒီးတၢ်အဲၣ်တီခံဂၤန့ၣ် ထံၣ်လိာ်သးန့ၣ် တၢ်သးတယုၢ်ဘၣ်လိာ်သးဖးဒိၣ်ညါနီၤ. ဘျီဒီး အနာ်က့ၤသ့ၣ် အဝဲ အဘၣ်သးလဲၤဖီၣ်ဃုနၢမူဒၣ်နၤ အမၤတၢ်တဘူၣ်ဘၣ်နီၤ, အနာ်ဘၣ်ဒၣ်အပၢ်နီၤ. ဖဲန့ၣ်ဘျီပိာ်မုၣ်အတဲဒၣ်သးပၢ်တအိၣ်ဘၣ်နီၤ, သးမိၢ်သ့ၣ်တအိၣ်ဘၣ်နီၤ. ဖဲန့ၣ်ဘျီဒီး အဝဲသုးထုးသူၣ်ထုးသးတနံၣ်ဘၣ်ဘျီ အဝဲတဖိဖီၣ်ဃုညီပိာ်မုၣ်အရံးမုၣ်ရံးကွ့ဒၣ်နီၤ. ဘျီဒီးတၢ်ပိာ်မုၣ်ဒီးတဖိဆီၣ်ဝဲညါနီၤ, ဆီၣ်နာ်က့ၤသ့ၣ်န့ၣ် တဲဒၣ်မ့ၢ်လၢအတၢ်သးအိၣ်လိာ်သးဒိၣ်ဒိၣ်ဃိန့ၣ်နီၤ, အဝဲဖီၣ်ဃုဝဲလိာ်သးနၢမူလိာ်သးန့ၣ်ဘၣ်ဒီး ဘျီ အဒ့ခွါန့ၣ် တၢ်က့ၤထံၣ်ချုးဝဲဒၣ်နီၤ, တၢ်ပိာ်မုၣ်အဒ့ခွါဒီး အတၢ်သးနံၣ်အိၣ် 10 မီၤ အပုၢ်တဒါန့ၣ်နီၤ ဟဲက့ၤထံၣ်ချုးလီၤ. သးကတဲမးသးပၢ်ဒၣ်နီၤ, အဝဲဒၣ်နီၢ်နီၢ်န့ၣ် အဖီၣ်ဃုလိာ်သးလၢဒ်ကၢ် အမၤလိာ်သးလၢဒ်ကၢ်ကဲလဲၣ်သ့ၣ်ညါဘၣ်, ဘျီသးကတဲဘၣ်သးမိၢ်က့ၤ, ဘျီဒီး အဝဲဒ်ကၢ် ဘျီဝဲပၢ်ဟးက့ၤဘျီန့ၣ်နီၤ, ပှၤမိၢ်ဝဲပၢ်ဟးက့ၤလီၤဒီး ပှၤတဲဘၣ်ဝဲပှၢ်တၢၢ်နီၤ, ဘျီဒ်ကၢ်တဲဒၣ်ဝံသးစူၤလီၤနီၤ, တမ့ၢ်လၢမၤထလၢဘၣ်အါထလၢနဘၣ်အန့ၣ်ဘၣ်မီၢ်တဲဒၣ်, သး ထလၢဘၣ်လၢအဘ့ၣ်ဃိလီၤမး တဲဒၣ်န့ၣ်နီၤ. လၢအဂုၤအဂၤဒီး သးတမၤထလၢဘၣ်ဒံးဘၣ်နီၤ, သးအနးနးသးပာ်ကဲနၤထီဘိလီၤ တဲဒၣ်. မ့ၢ်တဝီသးပှၢ်ဒီးသးပှံၤထီၣ်တကဲလၢနီၤ, တဲဒၣ်နကဲမတၤဂၤလီၤ တဲဒၣ်နီၤ. နဟဲအိၣ်ဟဲအီၣ်လၢသးဟံၣ် သးလုၢ်အီၣ်လုၢ်အီနၤ တဲဒၣ်န့ၣ်, ဘျီနဟဲမၤသးကဲ, နမၤအီၣ်သးဒီး အသးမညီၤအီၣ်ဟုၣ်တၢ်, ဘျီန့ၣ် အီၣ်လၢဟံၣ်ပူၤလၢအ့ၣ်လၢဟံၣ်ခိၣ် တဲဒၣ်နီၤ, မၤမဲာ်ဆှးအသး တဲဒၣ်နီၤ. ဘျီတဲဒၣ် ဖါတံၢ်ဧၢ တဲဒၣ်နီၤ, သးဝံသးစူၤလီၤ သးကမၣ်ဘၣ်လံ, အဝဲ ဒ်လဲၣ်ဒ်လဲၣ်ဂ့ၤန့ၣ် တဲဒၣ်သးကက့ၤညီလၢသးတဝီ သးကမၢဝဲသးပှၢ်ဟဲ ဟဲကးန့ၢ်သးမး တဲဒၣ်နီၤ, သးကအဲၣ်သးကဟံးမူဒါခဲလၢာ်လီၤနီၤ တဲဒၣ်နီၤ. မ့ၢ်တဝီသးပှၢ်ဒီးသးပှံၤထီၣ် တဲဒၣ်နီၤ, နၤန့ၣ် တဲဒၣ် နဆိကမိၣ်လီၤဝဲနသးန့ၣ် နကဲမတၤဂၤလီၤ တဲဒၣ်နီၤ. နထူနထ့ နကမံနခိၣ်နခံဖဲလဲၣ်မး နတသ့ၣ်ညါ တဲဒၣ်နီၤ, နတၢ်တအိၣ်တၢ်တယၢၤဘၣ်နီၤ တဲဒၣ်နီၤ. သးတဟ့ၣ်လီၤလၢသးဖိမုၣ်ဘၣ် တဲဒၣ်နီၤ, သးဖိမုၣ်ဒီး ပှၤညီလၢ နစ့မ့ၢ်အိၣ်တကလီၢ်ဘၣ်န့ၣ် တဲဒၣ် နဘၣ်လိၣ်ဟဲကးအဲၣ်သးဖိမုၣ်ဘၣ်နီၤ. နစ့မ့ၢ်အိၣ်တကလီၢ်မး တဲဒၣ် ဟဲကးအဲၣ်သးဖိမုၣ်ဒီးသးလုၢ်ထီၣ်နီၤ, လၢသးကပၢၤထံကနံၤယွၤဒီး တဲဒၣ် သးတဘၣ်သးဟ့ၣ်လၢ အဘၣ်ကီဘၣ်ခဲဘၣ်နးဘၣ်ဖှီၣ်လၢၤဘၣ်နီၤ တဲဒၣ်နီၤ. အဝဲပှၤလၢအအဲၣ်အီၤတဂၤန့ၣ်နီၤ, ပှၤလၢသးကဟ့ၣ်လီၤသးဖိမုၣ်တဂၤန့ၣ်ဒီး သးဘၣ်ကွၢ်လၢအလုၢ်အီၣ်သးဖိမုၣ်ပှဲၤမးဒီး တၢ်သးနၢၤလၢသးဟ့ၣ်လီၤမး သးကဟ့ၣ်လီၤလီၤ တဲဒၣ်နီၤ. မ့ၢ်လၢနဟဲမၤသးယဲန့ၣ် တဲဒၣ် ဂ့ၤလၢသး အဝဲဒၣ်သးသးပှၢ်လံမး သးတၢ်ဆိကမိၣ်န့ၣ် တုၤထီၣ်ဖးဒိၣ်ညါ တဲဒၣ်. မ့ၢ်ဘၣ်လၢသးညါဘီၣ်ဃးဒီး နၤဒီးနသံဖျိးလံ ယတဲဒၣ်န့ၣ်နီၤ. ဖဲဘျီဒီး အဝဲဒၣ်ဒ်ကၢ်န့ၣ် ပှၤသးဘၣ်ဒိညါနီၤ, ဘျီအၢၣ်လီၤအသးနီၤ, အဝဲတဲညီတဝီသးပှၢ်န့ၣ်နီၤ, တဲဒၣ် သးကဟဲ သးကလဲၤဃုန့ၢ်စ့မး သးကဟဲက့ၤ ဟဲဃ့န့ၢ်က့ၤအီၤနီၤ, ဟဲဃ့နဖိမုၣ်နီၤ, အိၣ်ခိးဘၣ်စၢၤသးနီၤ. မ့ၢ်တဝီသးပှၢ်ဒီးလၢအသးပူၤဒီးနီၤ, အဝဲ အဟဲက့ၤအီၣ်သးတသ့ဘၣ်မး, တၢ်စ့ဖဲန့ၣ်ခါန့ၣ် လၢကလီၢ်ဒီးနဘၣ်ဃုဘၣ်ကိးကတုၤလီၤနီၤ. မ့ၢ်လၢတထံဖးဒိၣ်မးလီၤနီၤ, စ့အိၣ်လၢကလီၢ်ညါနီၤ. ဘျီဝဲက့ၤညီလၢပှၤဆါန့ၣ်ဟံၣ်ဘျီဒီး ပှၤဆါတဲဒၣ်မ့ၢ်နီၤ တဲဒၣ်နီၤ, တဝီသးပှၢ်ဒီးအတၢ်မၤသံပှၤညီဘျုးဂၤလံ တဲဒၣ်နီၤ. ပှၤညီအသူၣ်ကိၢ်သးကိၢ်ဂ့ၤမး တဲဒၣ်နီၤ, သူၣ်ဒူသးဒူဂၤမး တဝီသးပှၢ်ဂၤန့ၣ် တဲဒၣ်. လၢညါဘီၣ်ခါန့ၣ် အမၤသံပှၤညီဘျုးဂၤညါ တဲဒၣ်နီၤ. အဃိန့ၣ် တဲဒၣ် ထုးနသူၣ်နသးမး တဲဒၣ် မၤလၢတဂ့ၤ တဲဒၣ်နီၤ. တဲဒၣ် သးသးအိၣ်အဖိမုၣ် တဲဒၣ်နီၤ. သးအံၤန့ၣ် သးကလဲၤထီၣ်ဃုဝဲဒၣ် သ့ၣ်နမူနီၤ လၢကတၢၢ် အဝဲဒၣ်ကတၢၢ်ဖးထီခိၣ်လီၤ, ပှၤတလဲၤနီတဂၤဘၣ်ဆိ သးကလဲၤဒၣ်န့ၣ်, နကသ့ၣ်မၤစၢၤသးတမံၤမး တဲဒၣ်နီၤ. မ့ၢ်နတလဲၤကဲတကိးလၢသးယါ တဲဝဲနီၤ. ဘျီပလဲၤမၤမၤအ့ကျိာ်နီၤ, လဲၤမၤမၤအ့ကျိာ်န့ၣ် မ့ၢ်နံၣ်မ့ၢ်ဂ့ၤန့ၣ် ပကနီၤသးဒ်သိးလီၤနီၤ. မ့ၢ်လၢအဝဲ ပှၤဆါတဂၤန့ၣ်ဟီဒီး အတဲဒၣ် ယတဲနၤလံ ယတလဲၤလၢၤဘၣ် တဲဒၣ်န့ၣ်, လ့ၤတက့ၤသးတလဲၤလၢၤဘၣ်, မ့ၢ်ကစၢ်ဖျၢၣ်ဒုးဒၣ်နီၤ. ဒီးတဲဝဲနမၤစၢၤသးတသ့နီတလိၣ်ယါ တဲဒၣ်, မၢ အဃုမၢပှၤညီတဂၤဂၤလၢအကလဲၤဝံစၢၤသးတၢ်မးနီၤ. အဝဲဆါဒၣ်နံၣ်စ့တလိၣ်န့ၣ် အဝဲကပှ့ၤဒၣ်တၢ်အီၣ်တၢ်အီ ကျိချံပှၢ်သၣ်ဒီး အဝဲဃဲအကွၢ် အဝဲ န့ၣ် ပိာ်တူၢ်အမနုၤလဲၣ်ကဲန့ၣ်မးနီၤ, အကလဲၤမၤဒၣ်မၤအ့ကျိာ်လီၤထံၣ်ညါအံၤန့ၣ် ပာ်ဆူၣ်အသးလီၤနီၤ. အဝဲဒ်သိးလၢအကနံၣ်စ့တကလီၢ်လၢအကဟဲက့ၤဃ့ဘၣ်အဖိမုၣ်ဧါနီၤ, ဒ်သိးကအဲၣ်ဘၣ်အဖိမုၣ်ဧါနီၤ. ဘျီအဝဲပှၤဆါဒုးအမၤစၢၤဒၣ်သ့တမံၤလၢဟးဃုန့ၢ်ဘၣ်ပှၤကညီနီၤ, န့ၢ်ဒၣ်ခံဂၤနီၤ. ပှၤကညီခံဂၤန့ၣ် အဒီဖိဒိၣ်ဖါတံၢ်ဒၣ်နီၤ. ဒီဖိဒိၣ်ဖါတံၢ်ဒီးဘၣ်လၢအဖိၣ်ဖှီၣ်နးနးက့ဒီး ပှၤငါလၢ စ့ခီၣ်လဲဂ့ၤယဲန့ၣ်ဘျီ အဝဲကလဲၤဝဲဒၣ်လီၤနီၤ. တူၢ်သံတူၢ်မူသးဘူၣ်ယလီၤဝဲန့ၣ်နီၤ. ဘျီဒီးတၢ်ခံဂၤန့ၣ်တဲဒၣ်န့ၣ် ပကလဲၤဆှၢနၤနီၤ, တုၤလၢကတၢၢ်ဒီခိၣ်လီၤ ပကဟဲက့ၤလီၤလီၤဒၣ်နီၤ. ပကတဖှူဟဲက့ၤလီၤလီၤဒၣ် ပသးအုးလၢပတသူအီၣ်ဘၣ်စ့တခါန့ၣ်ဘၣ်မးဒၣ်နီၤ. ဘျီဒီး အကဟဲတၢ်တနံၤန့ၣ်နီၤ, အကဟဲတနံၤလီၤဝဲ အလဲၤညီလၢတဝီသးပှၢ်ဟံၣ်ဒ်သိးလၢ အကလဲၤတဲပျးဒၣ်လၢသးကလဲၤတၢ်လီၤကဲန့ၣ်နီၤ. မ့ၢ်လၢတဝီသးပှၢ်ဒီး အမၤတနၢ်ဃုဝဲဒိၣ်ဒိၣ်ဘၣ်နီၤ, တဲလဲၤဂ့ၤဂ့ၤနီၤ အတဲကဲန့ၣ်လီၤနီၤ. ဘျီဘၣ်သးတဲတကိးလၢတၢ်အဲၣ်တီမုၣ်ကဲနီၤ, ဘၣ်သးတဲတၢ်ကလီၤဖးနီၤ, ဘၣ်သးတဲတကိးအယံၤ နာ်က့သ့ၣ်န့ၣ် အမိၢ်ပၢ်တဟ့ၣ်ခွဲးနီတစဲးဘၣ်ဒီး အဝဲ အဃၣ်ခိၣ်န့ၣ် အဝဲဘၣ်လဲၤဝဲဒၣ်လီၤနီၤ. အဝဲ အတိၢ်နီၣ်ဝဲဒၣ် အသ့ၣ်နီၣ်ဝဲအတၢ်အဲၣ်တီမုၣ်န့ၣ်နီၤ, ထံၣ်ဘၣ်က့ၤဝဲပတၢ်အဲၣ်တီမုၣ်န့ၣ် လီၢ်ခံကတၢၢ်တဘျီလၢ အတၢ်တဝံၣ်ထီၣ်အစုန့ၣ်နီၤ, အတၢ်ညိၣ်ထီၣ်စုတၢ်ဘၣ်ဘၣ်ဆၢန့ၣ်ထဲနီၤ. ဖဲဘျီဒီး အဝဲတိၢ်နီၣ်ဃာ်ဝဲဃဲလီၤနီၤ. ဘျီဝဲကွဲထီၣ်သးလၢပှၤခံဂၤန့ၣ်ဒီး အဝဲပှၤဒီဖိဒိၣ်ဖါတံၢ်ခံဂၤန့ၣ် ဝံၤဝဲဒၣ်တၢ်ဝံၤတဂၤတဝံၤနီၤ, မ့ၢ်ဒ်ကန့ၣ်တဂၤတဝံၤလီၤနီၤ, ပှဲၤပှဲၤချၢန့ၣ်လီၤနီၤ. ထံၣ်ထီၣ်ဝဲလၢဃာ်န့ၣ်ထဲနီၤ. ဘျီသုစးထီၣ်ထီၣ်ကစၢၢ်ဒီခိၣ်လီၤနီၤ. ထီၣ်ထီၣ်ထီၣ်န့ၣ် တဲဒၣ်လဲၤလဲၤလဲၤဒၣ်န့ၣ်, လဲၤလဲၤမုၢ်ထူၣ်ဘျီဒီး အအီၣ်မ့ၤနီၤ, အီၣ်ဝဲဒၣ်မ့ၤဘျီန့ၣ် ထံကျိတဘိန့ၣ် နံၤထံးန့ၣ်ဒၣ်နီၤ, ဆၣ်ဖိကီၢ်ဖိခီၣ်လီၢ်အိၣ်အါမး, ဆၣ်ဖိကီၢ်ဖိဟဲလီၤအီၣ်တၢ်မးနီၤ. ဘျီဒီးဘီနၢၤသ့ၣ်နၤအံၤန့ၣ် အိၣ်ဒီဒူၣ်ဝဲ, နသ့ၣ် အဝဲအတသးလိၣ်ဘၣ်ဒ်ကန့ၣ်နီၤ, အကွၢ်ဒၣ်လၢမဲာ်ဘီဂ့ၤမးယဲဒၣ်နီၤ. အဝဲဒွးဒၣ်လၢမဲာ်န့ၣ် အဝဲအပှဲၤထံဝံၤလံယဲဒၣ်နီၤ, အဝဲအီၣ်မ့ၤဝံၤလီၤအီထံတကွံာ်ခံကွံာ်နီၤ. ဘျီဝဲစးထီၣ်လဲၤကဒီးလီၤနီၤ. စးထီၣ်လဲၤလဲၤကဒီးဘျီန့ၣ် ကွၢ်ဒီးအဝဲလဲၤ အလဲၤထီၣ်လၢလၢတၢ်မဲာ်ညါဖးယံာ်လံနီၤ. မ့မ့ၢ်လၢတၢ်ဒီဖိဒိၣ်ခံဂၤန့ၣ် အိၣ်လီၤတုၤလၢ အဝဲတၢ်လီၢ်ခံဒံးအဃိန့ၣ်ဒီး အဝဲစံၣ်နီၤအိၣ်ခိးညီဖဲလၢတဖျၢၣ်န့ၣ်ခိၣ်န့ၣ်နီၤ, စံၣ်နီၤအိၣ်ခိးဝဲဒီး မ့ၢ်ကွဲဧါ မ့ၢ်ကွဲဖိဧါ မ့ၢ်တၢ်နုာ်မဲာ်ဧါ သ့ၣ်ညါဘၣ်တၢ်ဟဲဖိးဒီဒူၣ်နီၤ, အဝဲဒဲစိာ်ဝဲဒၣ်တဘူၣ်ဘၣ်နီၤ. မ့ၢ်ဒဲစိာ်အသးဝဲတၢ်ကအ့ၣ်အီၤ မ့ၢ်တၢ်နုာ်မဲာ်ဒူၣ်န့ၣ် နမ့ၢ်ဒဲဘၣ်တဘ့ၣ်လီၤ အနၢသံလီၤန့ၣ် အတၢ်ဟဲအါထီၣ်ယဲန့ၣ်နီၤ. ဘျီဝဲအိၣ်အိၣ်လီၤဝဲ အအိၣ်ခိးဝဲဒၣ်တၢ်ခံဂၤလီၤဒီးကၠိလီၤန့ၣ် အဝဲနၢ်ဟူဝဲဒၣ်နီၤ. အနၢ်ဟူဝဲလီၤဒ်သိးတၢ်တဲတၢ်သီၣ်န့ၣ်ဒၣ်နီၤ, ဒ်သိးပှၤကညီတဲတၢ်သီၣ်န့ၣ် အကနၣ်ထံဒၣ်န့ၣ်နီၤ. ဘျီဖိဒိၣ်ခွါန့ၣ်နီၤ, ပှၤဟဲဝံစၢၤတၢ်လၢညါဘီၣ်န့ၣ် အကနၣ်ထံဒၣ်န့ၣ် အတၢ်သီၣ်ဒ်သိးပှၤတဲတၢ်သီၣ်အံၤလီၤနီၤ. မ့မ့ၢ်လၢအဝဲအတၢ်ညါအိၣ်ထီၣ်ဂၤန့ၣ်ဒီး အတဲဒၣ်အတမ့ၢ်ဘၣ် တဲဒၣ်တၢ်ကဲဝဲဒၣ်ထိၣ်တကလုာ်နီၤ, ထိၣ်တကလုာ်အံၤန့ၣ် တဲဒၣ်အတၢ်တဲအကဲလီၤနီၤ. ပှၤဟးလၢပှၢ်ပူၤန့ၣ် အဝဲအတဲဒၣ်နသီၣ်ဒ်သိးပှၤကညီလီၤဒၣ်န့ၣ်. ဘျီဒ်ကဒီးကနၣ်ဝဲဒၣ်တမ့ၢ်ဘၣ်နီၤ, အတၢ်သီၣ်ဒ်သိးပှၤကညီတဲလီၤနီၤ. နကသ့ၣ်အတအဲၣ်ဒိးတဲအါတဲထီဘၣ်သး တဲန့ၢ်လိာ်သးဘျီဒီး အဝဲအသုလဲၤကဒီးဝဲဒၣ်လီၤနီၤ. မ့မ့ၢ်လၢအဝဲဒၣ်ယဲၢ်တီၤတတီၤန့ၣ်နီၤ, အဝဲဘၣ်ပာ်ပတုာ်ဆိ ထဲအံၤလီၤဒၣ်န့ၣ်, ဘၣ်အိၣ်ခိးကနၣ်လီၤလၢဃုတီၤတတီၤဒီးနီၤ. မ့ၢ်တၢ်တဖျၢၣ်ဒီး အဝဲဒၣ်မ့ၢ်တၢ်တတီၤဒီး အကတၢၢ်ဒၣ်ဖဲလီၤနီၤ, တၢ်ဘျုးလီၤ.